Hello ဒီပုၢ်ဝဲၢ်လၢတၢ်အီၣ်ခဲလၢာ်သ့ၣ်တဖၣ်မ့ၢ်နီၤ, ခဲအံၤန့ၣ် ယဟဲကဒီးမ့ၢ်နီၤ, ယအဲၣ်ဒိးဟဲဖးသကိး မၤဝံၤမၤတဲာ်က့ၤဝဲဒၣ် စီၤနဃ့မယၤ အဝဲ ပကတဲနမၤဒၣ် မၤဂ့ၤထီၣ် မၤဂ့ၤထီၣ်မၤသီထီၣ်က့ၤမ့ၢ်နီၤ, အဝဲတၢ်ဂ့ၢ်တၢ်ကျိၤ ဘၣ်ဃးလၢကိးဝဲဒၣ်ဖဲအံၤန့ၣ် Nehemiah's final reform, reform လၢတၢ်န့ၣ်အဃိတၢ်ဒီး နဃ့မယၤမၤဂ့ၤထီၣ်မၤသီထီၣ်က့ၤလၢတၢ်ဖံးတၢ်မၤလၢတၢ်ဝဲအံၤလၢအကတၢၢ်မ့ၢ်နီၤ, အကတၢၢ် final န့ၣ် မ့ၢ်ဒၣ်အကတၢၢ်လီၤမ့ၢ်နီၤ. On that day နီၤ, မ့ၢ်ဒၣ်လၢဖဲမုၢ်တနံၤအတီၢ်ပူၤန့ၣ် the book of Moses အဝဲန့ၣ်မ့ၢ်ဒၣ်လၢလံာ် တၢ်ကွဲးဝဲဒၣ်လၢစီၤမိၤၡ့အလံာ်မ့ၢ်နီၤ, the book of Moses န့ၣ် တၢ်ကွဲးဝဲဒၣ်လံာ်လၢစီၤမိၤၡ့ was read loud in the hearing of the people. အဝဲန့ၣ်တၢ်ဘၣ်ဖးအီၤလၢပကနၣ်မ့ၢ်နီၤ ကလုၢ်ဖးဒိၣ် ဒ်သိးဒီးပှၤဂီၢ်မုၢ်သ့ၣ်တဖၣ်ကနၢ်ဟူမ့ၢ်နီၤ, and there is was found written that none နီၤ, ကိးဝဲဒၣ်လၢ Ammonite နီၤ, of the Moabite နီၤ, should ever be admitted into the assemblies of God နီၤ, ဖဲန့ၣ်ဒီး ပှၤမိၢ်ဖိဒီး ကိးဝဲဒၣ်လၢဖဲအံၤန့ၣ် ပှၤမိၢ်ဖိ နီၤ, ပှၤအၤမိၣ်ဖိဒီးပှၤမိၤအးနီၤ, ပှၤအၤမိၣ်ဖိဒီးပှၤမိၤအးဖိသ့ၣ်တဖၣ်န့ၣ် နီၤ, အဝဲတဲဝဲဒၣ်လၢ နီၤ, အဝဲတၢ်ကွဲးသးသ့ၣ်တဖၣ်န့ၣ် နီၤ, အဝဲသ့ၣ်တဘၣ် နီၤ, should never admit in the assembly of God နီၤ, ပကတဲတမးဖဲန့ၣ် အဝဲသ့ၣ်တဘၣ်ဟဲနုာ်ဘၣ်လၢယွၤအတၢ်အိၣ်ဖှိၣ်ပူၤ နီတဘျီဘၣ်, နီၤ, တၢ်အိၣ်ဖှိၣ်ပူၤ နီၤ တၢ်အိၣ်ဖှိၣ်ပူၤလီၤစိၤလီၤထီ, နီၤ, ပကတဲတမးလီၤစိၤလီၤထီ ဖဲအံၤန့ၣ် ကွဲးဝဲဒၣ်လၢလီၤစိၤနီၤ, should ever နီၤ, လီၤစိၤလီၤထီလီၤနီၤ, should ever လၢတၢ်န့ၣ်အဃိတၢ်ဒီး အဝဲကွဲးဝဲဒၣ်ဒ်န့ၣ်မ့ၢ်နီၤ, တၢ်ကွဲးပာ်ဝဲဒ်န့ၣ်အသိးမ့ၢ်နီၤ, ဒီးဖဲအံၤန့ၣ် ပကလဲၤကွၢ်လၢတၢ်ဖံးတၢ်မၤသ့ၣ်တဖၣ်လၢ နီၣ်ဂံၢ် 2 န့ၣ် တဲဝဲဒၣ် because they has not met the Israelites with food and water, but has hired နီၤ, Balaam to cause a curse down on them နီၤ, our God, however, turned နီၤ, turning the curse နီၤ, curse နီၤ, curse into the blessing နီၤ, into a blessing နီၤ, လၢတၢ်န့ၣ်အဃိတၢ်ဒီးဖဲအံၤန့ၣ် အဂ့ၢ်ဒ်အံၤ, တၢ်ဟဲသဂၢၢ်ဘၣ် နီၤ, တဟဲသဂၢၢ်ဘၣ် ပှၤအံၣ်စရ့လးဖိဒီးကိၣ်ထံ နီၤ, ဒီးထံ, ကိၣ်ဒီးထံ နီၤ, တဲဒၣ်နီၤ, အဝဲန့ၣ်တဟဲသဂၢၢ်ဘၣ်နီၤ, ကိၣ်ဒီးထံ နီၤ, ဒီးလၢတၢ်န့ၣ်အဃိတၢ်ဒီး နီၤ, ဒီးပကတဲမးကိၣ်ဒီးထံဘၣ်, မ့မ့ၢ် နီၤ, အငါစီၤဘံလးလၢစ့ဒ်သိး အကဆိၣ်အၢအီၤလီၤ, အငါစီၤဘံလးနီၤ, ပှၤတဒူၣ်န့ၣ် အငါစီၤဘံလးလၢအကဆိၣ်အၢအီၤနီၤ, ဆိၣ်အၢအီၤ, ဘၣ်ဆၣ်ဒီးပကစၢ်လဲၤလိာ်တၢ်ဆိၣ်အၢလၢတၢ်ဆိၣ်ဂ့ၤလီၤ. အဝဲန့ၣ်ကစၢ်ယွၤ လဲၤလိာ်ဝဲဒၣ်တၢ်ဆိၣ်အၢလၢတၢ်ဆိၣ်ဂ့ၤန့ၣ်လီၤ. လၢတၢ်န့ၣ်အဃိတၢ်ဒီး ပသ့ၣ်ညါဖဲအံၤစ့ၢ်ကီးလၢတၢ်မၤအသးသ့ၣ်တဖၣ်လၢ ပကမၤဒ်လဲၣ်, ပကလဲၤဒ်လဲၣ်, ပကအီၣ်ဒ်လဲၣ်အဂ့ၢ်အကျိၤန့ၣ်လီၤ. ဒီးဖဲအံၤနီၤ, when the people hear this laws, they excluded from the Israels all who were of ပကတဲမးလၢ foreign descent နီၤ, foreign descent နီၤ, ဟါအံၤနီၤ, လၢတၢ်န့ၣ်အဃိတၢ်ဒီး လၢတၢ်န့ၣ်အဃိတၢ်ဒီး ဖဲအံၤန့ၣ်တဲဝဲဒၣ် ဒီးတၢ်မၤအသးတုၤအနၢ်ဟူတၢ်သိၣ်တၢ်သီဒီး မၤလီၤပှီၢ်ပှၤဂီၢ်မုၢ် ဃါဃုာ်အသးတဖၣ်ဒီးအံၣ်စရ့လးလီၤ. မၤလီၤပှီၢ်ပှၤဂီၢ်မုၢ်ဃါဃုာ်အသးဒီး ဃါဃုာ်အသးတဖၣ်ဒီး အံၣ်စရ့လးလီၤ. ပှၤလၢအဃါဃုာ်သးဒီးအံၣ်စရ့လးန့ၣ် အဝဲသ့ၣ်မၤလီၤပှီၢ်က့ၤမးနီၤ. လၢတၢ်န့ၣ်အဃိဒီး ဖဲအံၤန့ၣ်တဲဝဲဒၣ် before this နီၤ, before this နီၤ, ပကနီၤလၢ Eliasib နီၤ, the priest has been put in charge of the storerooms of the house of our God နီၤ, storeroom of our God နီၤ, highest နီၤ, ကိးဝဲဒၣ်လၢ Isaac နီၤ. လၢတၢ်န့ၣ်အဃိတၢ်ဒီး ပကြၢးပာ်သူၣ်ပာ်သးလၢတၢ်သ့ၣ်တဖၣ်အံၤစ့ၢ်ကီးလီၤ. ဖဲအံၤန့ၣ်တဲဝဲဒၣ်လၢ တၢ်န့ၣ်အမဲာ်ညါ ပှၤလုၢ်တၢ်အဒိၣ် ဒီးအဒိၣ်လၢအကွၢ်ပကစၢ်အဟံၣ်အဒၢးဒီး ပကဒၣ်အ့လယၤၡံး ဒီးတံၤဒီသကိးဒီးစီၤတိၤဘံယၤနီၤ, အဝဲန့ၣ်ဒီကိးဒီသကိးဒီးအဝဲ စီၤတိၤဘံယၤမးနီၤ, ကိးဝဲဒၣ်လၢစီၤတိၤဘံယၤမးနီၤ. ဒီးဖဲန့ၣ်ဒီးပသ့ၣ်ညါလၢဖဲအံၤမးနီၤ, ဒီးဝံၤဘျီန့ၣ် ပကတဲတမးလၢ ဖဲအံၤဒီး ပကတဲမး he was closely associated with the Tobiah အဝဲန့ၣ်အိၣ် အဝဲဒီ ဒီတံၤဒီသကိးဒီးစီၤတဘံယၤ and he has provided him with a larger rooms from the ပကတဲမး formerly room formerly used to store the grain offering and the incense and temples articles and also the tithe of grain, new wine and oil prescribed for the Levi singers and the gatekeeper as well as the contribution for the priest, for the priest, contribution for the priest. လၢတၢ်န့ၣ်အဃိတၢ်ဒီး ပကြၢးပာ်သူၣ်ပာ်သးလၢတၢ်သ့ၣ်တဖၣ်အံၤ, ဒီးကတဲာ်ကတီၤတ့ၢ်ဒၢးဖးဒိၣ်လၢအဂီၢ်, ဖဲပှၤလၢသီပာ်ဖှိၣ်တၢ်မၤဘူၣ်လီၢ်ဘၣ်, ဒီးတၢ်အဃၢၤအဃိၣ်တဖၣ်ဒီး ဘုၣ်ဧိၤဃုဧိၤ ဒီးစပံးအထံအသီ ဒီးသိသ့ၣ်တဖၣ်, သိသ့ၣ်တဖၣ် ဆံဆဲၣ်ပူတပူ လၢတၢ်မၤလိာ်ဝဲလၢပှၤဘၣ်ဟ့ၣ်ပှၤလ့ၤဝံဖိ, ပှၤဘၣ်ဟ့ၣ်ပှၤလ့ၤဝံဖိ, ဒီးပှၤသးဝံၣ်တၢ်ဖိ, ဒီးပှၤပၢၤပတြီဖိ, ဒီးတၢ်မၤဘူၣ်ဘၣ်ဃးဒီးပှၤလုၢ်တၢ်အဒိၣ်လီၤ. အဝဲန့ၣ် ပှၤပၢၤတၢ်, အဝဲန့ၣ်ပှၤဘၣ်မၤတၢ်, တၢ်ဂ့ၢ်သ့ၣ်တဖၣ်န့ၣ် မ့ၢ်တၢ်ကီတၢ်ခဲဖးဒိၣ်လီၤနီၤ. ပကတဲတမးလၢတၢ်မၤအသးသ့ၣ်တဖၣ်ဖဲအံၤန့ၣ်နီၤ, ပှၤအိၣ်လၢတၢ်လုၢ်ဟံၣ်ပူၤ ပှၤမၤယွၤတၢ်ဖံးတၢ်မၤသ့ၣ်တဖၣ်န့ၣ် အဝဲန့ၣ် ပှၤဟ့ၣ်ဝဲဒၣ်, ပှၤဟ့ၣ်ဝဲဒၣ်. ပဝဲပှၤကညီသ့ၣ်တဖၣ်မုၢ်မဆါတနံၤညါတဟ့ၣ်လီၤဘၣ်နီၤ. ပှၤခရံာ်ဖိသ့ၣ်တဖၣ်န့ၣ် အလုၢ်အလၢ်တအိၣ်ဘၣ်. ဘၣ်ဆၣ်သနာ်က့ဖဲအံၤန့ၣ် လၢအပူၤကွံာ်န့ၣ် ပှၤမၤဝဲဒၣ်နီၤ တၢ်ဆံဆဲၣ်ပူတပူ, ပကတဲတမး တၢ်ဆံဆဲၣ်ပူတပူနီၤ, ပကတဲတမး tithe နီၤ, ဖဲန့ၣ်ဒီး ပကတဲတမးလၢ grain ဘုၣ်ဧိၤဃုဧိၤသ့ၣ်တဖၣ်, ဒီးပကတဲတမး အဝဲန့ၣ်မ့ၢ်တၢ်လၢပှၤသးဝံၣ်တၢ်ဖိ, ဒီးပူၤဘျီန့ၣ် ပှၤကွၢ်တြဲၤ, ပူၤဘျီန့ၣ် ပှၤကဲဝဲဒၣ်နီၤ, ပကတဲတမး ပှၤကွၢ်ဒၣ်ဝဲဒၣ်တၢ်လုၢ်ဟံၣ်နီၤ, priest နီၤ, priest နီၤ, ပှၤအိၣ်လၢ temple နီၤ, ပှၤအိၣ်ဝဲဒၣ်လၢတၢ်လုၢ်ဟံၣ်သ့ၣ်တဖၣ်အပူၤမ့ၢ်နီၤ, ခဲန့ၣ်ခဲလၢာ်ခဲဆ့န့ၣ်လီၤ. ဖဲအံၤဒီးပကလဲၤကွၢ်လၢနီၣ်ဂံၢ်ဃုန့ၣ် တဲဘၣ်ပှၤန့ၣ် but while all this was going on နီၤ, ဖဲန့ၣ်ဒီးတၢ်တစိၢ်ဖိဒီးတၢ်လၢအမၤအသးခဲလၢာ်န့ၣ် ယတအိၣ်ဘၣ်လၢယရူၤၡလ့ၣ်အပူၤဘၣ်, ပကတဲတမးနီၤ, အဝဲန့ၣ်တၢ်မၤအသးခဲလၢာ်ခဲဆ့လၢပကတဲတမးနီၤ လဲၤလၢ I was not in Jerusalem နီၤ, ယတအိၣ်လၢယရူၤၡလ့ၣ်အပူၤဘၣ်. For in the 32nd years of ပကတဲတမး Artaxerxes king of Babylon, I have returned to the king နီၤ. အဝဲန့ၣ်ဒီးပကတဲတမးလၢ စီၤနဟ့မယၤန့ၣ် အဝဲဟးက့ၤကဒါက့ၤ ဆူပကတဲတမးလၢစီၤပၤအိၣ်မ့ၢ်နီၤ, လၢဘၤဘူလိၣ်စီၤပၤအိၣ် ကိးဝဲဒၣ်လၢ Artaxerxes နီၤ, Artaxerxes နီၤ, ဖဲန့ၣ်ကိးဝဲဒၣ်ဖဲန့ၣ်နီၤ. ဒီးဖဲအံၤန့ၣ်ကိးဝဲဒၣ်လၢ sometime later I asked his permission နီၤ, ဖဲန့ၣ် sometime later နီၤ, တၢ်ဆၢကတီၢ်တနီၤနီၤဒီး ယဃ့တၢ်ခွဲးတၢ်ယာ်နီၤ, ဃ့တၢ်ခွဲးတၢ်ယာ်ဒီးနီၤ and I came back to Jerusalem ဝံၤဘျီဒီးယဟးက့ၤကဒါက့ၤဆူဝ့ၢ်ယရူၤၡလ့ၣ်မ့ၢ်နီၤ, ယဟးက့ၤကဒါက့ၤဆူဝ့ၢ်ယရူၤၡလ့ၣ်ဖဲန့ၣ်မ့ၢ်နီၤ, တဲဒၣ်နီၤ. ဒီးဖဲအံၤဒီး here နီၤ I learned about the evil thing နီၤ Eliashib and နီၤ Eliashib has done in providing Tobiah a room in the court of the house of God နီၤ. အဝဲန့ၣ် ပကတဲနီၤမးလၢ ပကတဲနီၤမး အ့လစၢန့ၣ် အဝဲမၤဝဲဒၣ်တၢ်အၢတၢ်သီတမံၤနီၤ. အဝဲတ့ထီၣ်ဝဲဒၣ်ဘၣ်ဃးလၢ court န့ၣ် မ့ၢ်ဒၣ်လၢ တၢ်လၢကစၢ်ယွၤအဟံၣ်ပူၤန့ၣ်မ့ၢ်နီၤ, လၢပကတဲနီၤမးလၢပှၤအိၣ်ဖှိၣ်ရိဖှိၣ်အလီၢ်မ့ၢ်နီၤ, ကိးဒၣ် court တဲဒၣ် မ့ၢ်တၢ်လၢတၢ်လီၢ်ဝဲန့ၣ်နီၤ, အဝဲတ့ထီၣ်ဝဲဒၣ် room တဖျၢၣ်နီၤ, တဲဒၣ်ဖဲန့ၣ်နီၤ. ပကလဲၤကွၢ်လၢ translator န့ၣ် တဲဘၣ်ပှၤဒ်လဲၣ်, ဒီးတၢ်မၤ ဒီးလၢတၢ်မၤအသးခဲလၢာ်န့ၣ် ယတအိၣ်ဘၣ်လၢယရူၤၡလ့ၣ်အပူၤဘၣ်. အဂ့ၢ်ဒ်အံၤ, လၢဘၤဘူလိၣ်အစီၤပၤ အတၤစၤစၤတၢ်အနံၣ်ပှဲၤထီၣ် 30 နံၣ်တနံၣ်န့ၣ် ယဟဲဆူစီၤပၤအိၣ်, ဒီးလၢမုၢ်နံၤတဖၣ်အကတၢၢ်န့ၣ် ယဃ့တၢ်လၢစီၤပၤလီၤ. အဝဲဃ့တၢ်လၢစီၤပၤနီၤ. ဒီးဝံၤလီၤန့ၣ် ဒီးယဟဲက့ၤဆူယရူၤၡလ့ၣ်, ဒီးယနၢ်ဟူ ယနၢ်ပၢၢ်တၢ်အၢလၢစီၤအ့လယၤၡံးမၤဝဲ လၢစီၤတိၤဘံယၤအဃိ လၢအကကတဲာ်ကတီၤန့ၢ်အီၤလၢ အဒၢးတဒၢးလၢယွၤအဟံၣ်အဂၢၤအပူၤလီၤ. အတဒၢးဒၢးစီၤတိၤဘံယၤအဂီၢ် အဝဲကတ့ဝဲဒၣ်လၢယွၤအဟံၣ်ပူၤအဒၢးတဒၢးတဲဒၣ်နီၤ ဖဲန့ၣ်နီၤ. I was greatly displeased and threw all Tobias household goods out of the room နီၤ. ပကတဲမးလၢ household န့ၣ် ပကတဲမးဂ့ၤလၢနဟးထီၣ်လၢ တၢ် room ဝဲအံၤမးနီၤ တၢ်လီၢ်ဝဲအံၤနီၤ goods out of the room စံးဒၣ်န့ၣ် ဒီးယသကိးဒီး ပကတဲမးနီၤ ဖဲန့ၣ်ဒီးပသ့ၣ်ညါစ့ၢ်ကီးနီၤ အဝဲအံၤန့ၣ် တဲဘၣ်နီၤ ဖဲအံၤန့ၣ်တဲဒၣ်ဒီးယသးကိးထီၣ်ဒိၣ်မးလီၤ. ဒီးယကွံာ်တံၢ်ကွံာ်စီၤတဘံယၤအဃၢၤအဃိၣ်ခဲလၢာ်လၢ အဒၢးပူၤဆူခိၣ်လီၤ. လၢဆူခိၣ်နီၤ အဝဲတၢၢ်ကွံာ်ဝဲခဲလၢာ်ခဲဆ့နီၤ. လၢတၢ်န့ၣ်အဃိသတးဒီး လၢယွၤအတၢ်လၢဟံၣ်ပူၤမးနီၤ အဝဲန့ၣ် မ့ၢ်ဒၣ်စီၤနဃ့မယၤအတၢ်ဖံးတၢ်မၤနီၤ စီၤနဃ့မယၤသူၣ်ကိၢ်သးကိးထီၣ်ဝဲနီၤ. I give order to purify the room နီၤ. ဖဲန့ၣ် ယဟ့ၣ်လီၤတၢ်ကလုၢ်လၢပှၤကမၤကဆှီထီၣ်က့ၤဝဲဒၣ် ပကတဲမးလီၤ ဒၢးတဖျၢၣ်န့ၣ် and then I put back into them နီၤ into them the equipments of the house of God နီၤ. ဝဲဒၣ်န့ၣ် ယပာ်ကဒါက့ၤဘၣ်ဃးလၢတၢ်ဖိတၢ်လံၤသ့ၣ်တဖၣ်လၢ ကစၢ်ယွၤဟံၣ်ပူၤနီၤ အဝဲန့ၣ်ကစၢ်ယွၤဟံၣ်ပူၤနီၤ with the grain offering and the incenses နီၤ. ဒီးဖဲန့ၣ်ဒီးပကတဲတ့ၢ်မးလၢနီၤ ဒီးယမၤလိာ်တၢ်ဒီးယမၤကဆှီထီၣ်ဒၢးတဖၣ်န့ၣ်နီၤ ဒီးပှၤမၤကဆှီထီၣ်ဒၢးတဖၣ်ဒီး ယဟဲစိာ်က့ၤဖဲန့ၣ် ယွၤအဟံၣ်အဃၢၤအဃိ ဒီးတၢ်မၤဘူၣ်ဒီးလီၤဘၣ်လီၤ. လီၤဘၣ်နီၤ တၢ်မၤဘူၣ်ဒီးလီၤဘၣ်နီၤ အဝဲန့ၣ် အဝဲဟဲစိာ်က့ၤဝဲနီၤ. လၢတၢ်န့ၣ်အဃိသတးဒီး ပကြၢးပာ်သူၣ်ပာ်သးလၢတၢ်ဂ့ၢ်သ့ၣ်တဖၣ်န့ၣ်စ့ၢ်ကီးလၢပတၢ်အိၣ်မူပူၤစ့ၢ်ကီးလီၤ. ဖဲအံၤန့ၣ် နီၣ်ဂံၢ် 10 န့ၣ် တဲဘၣ်ပှၤလဲၣ်လဲၣ် နီၣ်ဂံၢ် 10 န့ၣ် တဲဘၣ်ပှၤလဲၣ် I also learned that the portion as assigned to the Levites has not been given to them, and thus all the Levites and singers responsible for the service has gone back to their own field နီၤ their own field န့ၣ် အဝဲသ့ၣ်က့ၤကဒါက့ၤဆူအဝဲသ့ၣ်တၢ်မၤအီၣ်မၤအီအစံာ်အပျီပူၤလီၤ. ဒီးယသ့ၣ်ညါလၢပှၤလ့ၤဝံဖိသ့ၣ်တဖၣ်နီၤ ပှၤလ့ၤဝံဖိအဂီၢ်တဖၣ်န့ၣ် ပှၤတဟ့ၣ်ဘၣ်နီၤ အီၤဘၣ်. အဂ့ၢ်ဒ်အံၤ, ပှၤလ့ၤဝံဖိဒီးပှၤသးဝံၣ်တၢ်ဖိလၢအမၤတၢ်မၤန့ၣ် ဃ့ၢ်လံတဂၤဆူအဟံၣ်အဟီၣ်ခိၣ် အကဝီၤဒၣ်ဝဲ, တဂၤဆူအဟီၣ်ခိၣ်အကဝီၤဒၣ်ဝဲလံလီၤ. ပှၤတဟ့ၣ်ဘၣ်နီၤ, အဝဲန့ၣ် အဝဲသ့ၣ်ဃ့ၢ်ဝဲနီၤ, လၢအဝဲသ့ၣ်ဟီၣ်ခိၣ်တကဝီၤဒၣ်ဝဲ တကဝီၤဒၣ်ဝဲန့ၣ်နီၤ, အဝဲဃ့ၢ်ဝဲနီၤ. ဒီးဖဲန့ၣ်ဒီး နီၣ်ဂံၢ် 11 န့ၣ် တဲဘၣ်ပှၤဒ်လဲၣ်. So I rebuked the official and asked them, Why is the house of God နီၤ ပကတဲမးလၢ neglected နီၤ ပကတဲ neglect? Then I called them together and stationed them at their post နီၤ at their post. လၢဖဲန့ၣ်ဒီး တဲဒၣ်ဒီး ယဂ့ၢ်လိာ်ဘှီလိာ်ဒီးပဒိၣ်တဖၣ်ဒီးယစံး, ပှၤလဲၤသဒၣ်ယွၤအဟံၣ်န့ၣ် မ့ၢ်အဘၣ်မနုၤလဲၣ်. ပှၤလဲၤသဒၣ်ယွၤအဟံၣ်နီၤ မ့ၢ်အဘၣ်မနုၤလဲၣ်နီၤ, တဲဝဲဒၣ်န့ၣ်နီၤ, မ့ၢ်အဘၣ်မနုၤလဲၣ်. ဒီးယဒုးအိၣ်ဖှိၣ်ရိဖှိၣ်အီၤ, ဒီးပာ်လီၤအီၤလၢအလီၢ်န့ၣ်လီၤ. ဒီးပကတဲမး စီၤနဃ့မယၤန့ၣ် ဒုးအိၣ်ဖှိၣ်ရိဖှိၣ်ဒီးပာ်လီၤဝဲလၢအလီၢ်မးနီၤ, လၢတၢ်န့ၣ်အဃိတၢ်လီၤန့ၣ် ပှၤလဲၤမၤဘံဘူယါန့ၣ်တသ့ဘၣ်နီၤ, ပမ့ၢ်ဘၣ်တဲနီၤ, ပှၤပာ်ဂၤလီၤတံၢ်လီၤဆဲးလံ, နလဲၤမၤဘံဘူတသ့လီၤဘၣ်နီၤ. လၢတၢ်န့ၣ်အဃိတၢ်ဒီး ပကြၢးပာ်သူၣ်ပာ်သးလၢတၢ်ဂ့ၢ်တခါအံၤစ့ၢ်ကီးလီၤ. 12 န့ၣ် All Judah brought the tithe of the grain နီၤ new wine and oil into the storeroom နီၤ. ဖဲန့ၣ်န့ၣ် ပှၤယူဒၤဖိသ့ၣ်တဖၣ်ခဲလၢာ်ခဲဆ့န့ၣ် ဟဲစိာ်ဝဲဒၣ် ပကတဲတၢ်ဆံဆဲပူတပူ, ဒီးဘုဧိၤဟုဧိၤ, ဒီးပကတဲတမးလၢ ဒီးပကတဲတမးလၢစပံးထံ, ဒီးပကတဲတမးလၢသိသ့ၣ်တဖၣ်လၢဒၢးကိးပူၤန့ၣ်လီၤ. I put နီၤ Shelemiah the priest နီၤ ပကိးဝဲဒၣ်လၢ Zadok နီၤ the scribe နီၤ the scribe and a Levite named နီၤ Pedaiah in charge of the storeroom, and made Hanani son of ပကတဲတမး Zaccur the son of နီၤ Mattaniah their assistant, because these men were considered trustworthy. They were made responsible for the distributing the supplies to their brother. အဝဲန့ၣ်ပှၤသ့ၣ်တဖၣ် trustworthy နီၤ, ပှၤလၢပှၤနာ်အီၤသ့, trustworthy ပှၤနာ်အီၤသ့ဒ်န့ၣ် ပှၤပာ်လီၤဖဲန့ၣ်, အဝဲသ့ၣ်တဖၣ်န့ၣ် ဟံးမူဟံးဒါ, ပှၤသ့ၣ်တဖၣ်လၢအဟံးမူဟံးဒါ အဝဲသ့ၣ်အတၢ်ဖံးတၢ်မၤနီၤ, အဝဲန့ၣ်ပကတဲတ့ၢ်မးလၢအဝဲသ့ၣ်ဟံးမူဟံးဒါအတၢ်ဖံးတၢ်မၤ, ပကလဲၤကွၢ်လၢ translate န့ၣ် တဲဘၣ်ပှၤဒ်လဲၣ်, ဒီးယပာ်ပှၤပၢၤတၢ်ဖိအလီၢ်, ပှၤလုၢ်တၢ်အဒိၣ်စီၤစလ့မယၤ, ဒီးပှၤကွဲးလံာ်စီၤစၤဒုး, စီၤပဒါယၤ, ဒီးလၢအလီၢ်ခံန့ၣ် စီၤဃၤန့ၣ်, ဒီးပကတဲမးလၢ စကူးအဖိခွါ စီၤမတၤနယၤအဖိခွါလီၤ. အဂ့ၢ်ဒ်အံၤ, တဲဘၣ်နီၤ, အဂ့ၢ်ဒ်အံၤ, တၢ်ပာ်အီၤလၢ ပှၤအကလုၢ်တီလီၤ. ပှၤဒ်န့ၣ် ပှၤပာ်အီၤလၢပှၤအကလုၢ်တီ, အဝဲသ့ၣ်ဘၣ်ဟ့ၣ်နီၤဖးတၢ်လၢအဒီပုၢ်ဝဲၢ်တဖၣ်န့ၣ်လီၤ. ပှၤလၢအကလုၢ်တီဟ့ၣ်နီၤဖးတၢ်လၢအဒီပုၢ်ဝဲၢ်သ့ၣ်တဖၣ်အဂီၢ်, လၢတၢ်န့ၣ်အဃိသတးဒီး ပှၤနီၤဖးလီၤဝဲဒၣ်ပှၤလ့ဝံဖိအဂီၢ်, အဝဲန့ၣ်တၢ်အကလုာ်ကလုာ်မးနီၤ, ပှၤကဲခိၣ်ကဲနၢ်န့ၣ် ပှၤဘၣ်မၤဝဲဒ်န့ၣ်အသိးလီၤ. 14 န့ၣ် တဲဘၣ်ပှၤသ့ၣ်လဲၣ်, remember me for this နီၤ, သ့ၣ်နီၣ်ထီၣ်က့ၤလၢတၢ်ဂ့ၢ်ဝဲအံၤ, သ့ၣ်နီၣ်ထီၣ်က့ၤယၤလၢတၢ်ဂ့ၢ်ဝဲအံၤ, Oh my God နီၤ, Oh my God နီၤ, အိ ယကစၢ်ဧၢ, and do not blot out နီၤ, what I have so faithfully done for the house of my God and its servant နီၤ, ပကတဲမး servant လၢတၢ်န့ၣ်အဃိသတးဒီး တဲဝဲဒၣ်လၢဖဲအံၤန့ၣ် 14 န့ၣ် တဲဝဲဒၣ်လီၤနီၤ, ယကစၢ်ဧၢ, သ့ၣ်နီၣ်ထီၣ်က့ၤယၤလၢတၢ်န့ၣ်တမံၤအဃိတက့ၢ်, ဒီးတၢ်ဘျုးတၢ်ဖှိၣ်လၢအဒုးဘၣ်ယၤ ယကစၢ်အဟံၣ် ဒီးယတၢ်ကွၢ်က့ၤအီၤတဖၣ်န့ၣ် ထွါကွံာ်တဂ့ၤနီၤ, ယတၢ်ကွၢ်က့ၤအီၤတဖၣ်န့ၣ် ထွါကွံာ်အီၤတဂ့ၤနီၤ. လၢတၢ်န့ၣ်အဃိသတးဒီး ပသ့ၣ်ညါလၢဖဲအံၤန့ၣ် in those days နီၤ, လၢမုၢ်နံၤဝဲန့ၣ် I saw men in Judea treading နီၤ, wine presses on the Sabbath and bringing in grain and the laden in on donkey together with wine, grape, figs, and all other kind of load နီၤ, loads, and they were bringing all this into Jerusalem on the Sabbath. Therefore, I warned them against selling food on that day နီၤ. ခီဖျိလၢပှၤသ့ၣ်တဖၣ်န့ၣ်နီၤ, အဝဲသ့ၣ်ဟဲစိာ်ဝဲဒၣ်ဘၣ်ဃးလၢတၢ်ဖိတၢ်လံၤနီၤ, လၢအိၣ်ဘှံးနံၤတနံၤမးနီၤ, အိၣ်ဘှံးနံၤတနံၤဟဲစိာ်ဝဲဒၣ်, ဒီးပကတဲဟဲ ဒီးအကသ့ၣ်ယီၤဖိနီၤ, တီၢ်ထီၣ်ဝဲလၢအကသ့ၣ်ယီၤဖိမးနီၤ, တၢ်ဖိတၢ်လံၤသ့ၣ်တဖၣ်ဒီးပကတဲမးလၢ သ့ၣ်သ့ၣ်တဖၣ်နီၤ, grapes, fig နီၤ, ပကတဲမးလၢအဝဲန့ၣ်မ့ၢ်တၢ်လၢစပံးသၣ်သ့ၣ်တဖၣ်ဒီး ပကတဲမးလၢ kind နီၤ, other kind of loads စံးဒၣ်န့ၣ်မ့ၢ်တၢ်လၢတၢ်ဖိတၢ်လံၤအဂၤတနီၤမးနီၤ, အဂၤသ့ၣ်တဖၣ်စ့ၢ်ကီး အဝဲသ့ၣ်ဟဲစိာ်ဝဲဖဲန့ၣ်မးနီၤ. လၢတၢ်န့ၣ်အဃိသတးဒီး ပကြၢးပာ်သူၣ်ပာ်သးလၢအိၣ်ဘှံးနံၤတနံၤန့ၣ် အဝဲသ့ၣ်မၤတၢ်ဒ်န့ၣ်အသိးလီၤ. လၢတၢ်န့ၣ်အဃိသတးဒီးဖဲအံၤန့ၣ် ပကလဲၤကွၢ်လၢ translate အတၢ်စံးတၢ်ကတိၤန့ၣ် ပကတဲမးန့ၣ် ဖဲအံၤန့ၣ် အဝဲ ဒုးနၢ်ပၢၢ်အီၤမးနီၤ, ဒုးသ့ၣ်ညါအီၤလၢ အဝဲသ့ၣ်သုတမၤတၢ်ဒ်န့ၣ်အသိးတက့ၢ်နီၤ. ပကတဲဒုးပလီၢ်အီၤလၢတၢ်ဂ့ၢ်သ့ၣ်တဖၣ်အံၤနီၤ, အိၣ်ဘှံးနံၤတနံၤန့ၣ်နီၤ, ဆါတၢ်တၢ်ဖိတၢ်လံၤန့ၣ် ပတဘၣ်မၤတၢ်ဘၣ်နီၤ, အဲၣ်ဒိးတဲဝဲန့ၣ်. ဖဲအံၤန့ၣ် တဲဝဲဒၣ်လၢပှၤကညီကျိာ်န့ၣ် လၢမုၢ်နံၤတဖၣ်န့ၣ် ယထံၣ်ဘၣ်လၢ ပှၤလၢယူဒၤဖိအကျါ ပှၤယီၢ်နီၣ်စပံးသၣ်လၢမုၢ်အိၣ်ဘှံးအနံၤ, ဒီးဟဲစိာ်ဘုအဒိ, ဒီးပဒၢထီၣ်တၢ်လၢကသ့ၣ်ယိာ်အလိၤ, ဒီးစပံးထံစ့ၢ်ကီး, ဒီးစပံးသၣ်ဒီးချၢၣ်ဒၢသး, ဒီးတၢ်ပဒၢအကလုာ်ကလုာ်လၢအဟဲစိာ်ဆူယရူၤၡလ့ၣ် လၢမုၢ်အိၣ်ဘှံးနံၤန့ၣ်လီၤ. ပကတဲတမးလၢ လၢအိၣ်ဘှံးနံၤတနံၤန့ၣ်နီၤ အဝဲသ့ၣ်ဟဲစိာ်ဝဲဒၣ်နီၤ. ဝဲအံၤန့ၣ် လၢအိၣ်ဘှံးနံၤတနံၤမးနီၤ, လၢအိၣ်ဘှံးနံၤတနံၤန့ၣ် အဝဲသ့ၣ်ဟဲစိာ်ဝဲအနံၤလီၤ. ဒီးယအုၣ်ယသးလၢအဂ့ၢ်အကျိၤ လၢမုၢ်တနံၤလၢအစးတၢ်အီၣ်လီၤ. အမုၢ်တနံၤန့ၣ် အဝဲသ့ၣ်စးတၢ်အီၣ်မးနီၤ. ပကတဲတမးအုၣ်အသးဖဲအံၤန့ၣ် လၢကလီၤဝါကျိာ်န့ၣ် warn နီၤ, warn န့ၣ် ပကတဲတမးလၢ အဝဲသ့ၣ်သ့ၣ်တဖၣ် ပကတဲတမးလၢ တၢ်လၢ warn စံးဒၣ်န့ၣ်မ့ၢ်ဒၣ်ဒုးပလီၢ်မးနီၤ, ဒုးပလီၢ်ဖဲန့ၣ် ပတနၢ်ပၢၢ်ဘၣ်လၢတၢ်မၤအသးသ့ၣ်တဖၣ် တၢ်အိၣ်ဝဲအကလုာ်ကလုာ်စ့ၢ်ကီးန့ၣ်လီၤ. Men from Tyre who live in Jerusalem were bringing in fish and all kind of ပကတဲန့ၣ်မးနီၤ merchandise and selling them in Jerusalem on the Sabbath to the people of Judah. အဝဲန့ၣ်မ့ၢ်တၢ်လၢ ပကတဲန့ၣ်မးနီၤ ပှၤကညီဟဲဝဲလၢ Tyre နီၤ ပှၤ Tyre ဖိသ့ၣ်တဖၣ်န့ၣ် ဟဲဝဲဒၣ်ဒီး ပကတဲန့ၣ်မး အဝဲနီၤ ပှၤကညီလၢအအိၣ်ဝဲဒၣ်လၢယရူၤၡလ့ၣ်ပူၤနီၤ အဝဲသ့ၣ်ဟဲစိာ်ဝဲဒၣ်ဘၣ်ဃးလၢ ညၣ်နီၤ ဆါဝဲဒၣ်တၢ်အကလုာ်ကလုာ် ညၣ်အကလုာ်ကလုာ်မးနီၤ အဝဲသ့ၣ် ဒီးအဝဲသ့ၣ်ဆါဝဲဒၣ်လၢယရူၤၡလ့ၣ်နီၤ. ဖဲန့ၣ်ဒီးလၢအိၣ်ဘှံးနံၤတနံၤလၢ ပှၤကညီလၢပှၤယူဒၤဖိသ့ၣ်တဖၣ်အဂီၢ် အဝဲသ့ၣ်ဆါမးနီၤ. I rebuke them, noble of Judah, and said to them နီၤ. ဒီး rebuke စံးတၢ်န့ၣ် မ့ၢ်တၢ်လၢပကတဲတ့ၢ်မၤဒ်လဲၣ်နီၤ အဝဲန့ၣ်မ့ၢ်တၢ်လၢ ဒီးပှၤစိာ်ဖိနီၤ ပှၤအိၣ်ဝဲဆိးဝဲလၢဟဲစိာ်ညၣ်ဒီး လဲၤတၢ်က့ၤတၢ်လၢအကလုာ်ကလုာ်ဒီးလၢမုၢ်အိၣ်ဘှံးအနံၤန့ၣ် ဆါဝဲလၢပှၤယူဒၤဖိလၢယရူၤၡလ့ၣ်အပူၤန့ၣ်လီၤ. အဝဲန့ၣ်နီၤ ဒီးယဂ့ၢ်လိာ်ဘှီလိာ် rebuke န့ၣ်တၢ်ဂ့ၢ်လိာ်ဘှီလိာ် ဒီးပှၤယူဒၤဖိ ဒီးယူဒၤအပှၤအိၣ်ဖျဲၣ်ပဒိၣ်တဖၣ် ဒီးယစံးဘၣ်အီၤ, တၢ်အၢအံၤလၢသုမၤ ဒီးမၤဘၣ်အၢမုၢ်အိၣ်ဘှံးအနံၤန့ၣ် မ့ၢ်မနုၤတမံၤလဲၣ်. အဝဲန့ၣ်မၤဘၣ်အၢမုၢ်အိၣ်ဘှံးနံၤန့ၣ် မ့ၢ်မနုၤတမံၤလဲၣ်. အဝဲန့ၣ်မ့ၢ်တၢ်လၢ တၢ်ဂ့ၢ်လိာ်ဘှီလိာ်အိၣ်ထီၣ်ဝဲဒၣ် တၢ်ဂ့ၢ်တၢ်ကျိၤန့ၣ်လီၤ. ပကလဲၤကွၢ်လၢ ကလၤဝါကျိာ်လၢ 17 န့ၣ် တဲဘၣ်ပှၤဒ်လဲၣ်. 16, 17 န့ၣ် တဲဘၣ်ပှၤဒ်လဲၣ်. I rebuked them, noble of Judah, and said to them, What is this wicked thing you are doing? ပကတဲမးလၢ desecration, desecrating the Sabbath day. အဝဲန့ၣ်မ့ၢ်တၢ်လၢပကတဲတၢ် လၢမုၢ်အိၣ်ဘှံးနံၤန့ၣ် Didn't your forefathers do the same thing? Didn't your forefathers do the same thing? စံးတၢ်န့ၣ် မ့ၢ်ဒၣ်လၢ နမိၢ်နပၢ်သ့ၣ်တဖၣ်လၢ နပၢ်သ့ၣ်တဖၣ်လၢအပူၤကွံာ်န့ၣ် မၤတၢ်ဒ်အံၤအသိးလီၤ. တမ့ၢ်ဧါ. လၢတၢ်န့ၣ်အဃိတၢ်ဒီး ဖဲအံၤန့ၣ်တဲဝဲဒၣ်လၢ So thus our God brought all the calamity upon us and upon this city. Now you are ပကတဲမးလၢ stirring up more wrath against Israel by desecrating the Sabbath. ပကတဲမး Sabbath လၢတၢ်န့ၣ်အဃိတၢ်ဒီး ပကြၢးပာ်သူၣ်ပာ်သးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်လၢအဝဲစ့ၢ်ကတိၤတၢ်န့ၣ်လီၤ. ဖဲအံၤန့ၣ်တဲဝဲဒၣ်လၢ သုပၢ်တဖၣ်မၤဒ်န့ၣ်ဒီး ပကစၢ်ဒုးဟဲဘၣ်ပှၤ ဒီဝ့ၢ်အံၤလၢတၢ်အၢအံၤခဲလၢာ် တမ့ၢ်ဘၣ်ဧါ. မ့ၢ်လီၤနီၤ ပဘၣ်ကွၢ်ဆၢၣ်မဲာ်တၢ်တဘျီလံ, ဒီးသုမၤဒံးတၢ်တၢ်ဒ်အံၤအလီၢ်န့ၣ် တဂ့ၤဘၣ်နီၤ. အဝဲန့ၣ်ဒုးသ့ၣ်နီၣ်ထီၣ်က့ၤအီၤမးနီၤ. ဒီးသုဒုးဘၣ်အံၣ်စရ့လးလၢတၢ်သးထီၣ်အါထီၣ်လၢတၢ်မၤဘၣ်အၢ